ယဆၢဂ့ၤဆၢဝါ ယပှၤကလုာ်ကညီဖိလၢဒူလၢၢ်ခိၣ်ချၢ ဒီတဖျၢၣ်ညါလီၤ. မ်သုအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကူအီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးခဲခဲအံၤန့ၣ် ယသးအိၣ်ဟဲတဲဘၣ်ဃးဒီး ကညီတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် တၢ်ဒူတၢ်ဃိၤအဂ့ၢ်လီၤ. ဒီးတၢ်ဒူတၢ်ဃိၤအဂ့ၢ်အဝဲန့ၣ် ဘၣ်တၢ်ကွဲးအီၤလၢ စီၤအီၤလး လၢအမ့ၢ်ဝဲဒၣ် ကညီတၢ်စံၣ်စိၤတဲစိၤအပူၤန့ၣ်လီၤ. ဒီးကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် တၢ်ဒူတၢ်ဃိၤအဂ့ၢ်န့ၣ် စီၤအီၤလးကွဲးဝဲဒီးစံးဝဲဒၣ်ဒ်န့ၣ်လီၤ. စံးဝဲဒၣ်, ကီၢ်ပယီၤအံၤ ဖဲပှၤကညီနုာ်လီၤသီအခါန့ၣ် မ့ၢ်ဝဲဒၣ်ပှၤမုၢ်ကနၢဖးလဲၢ်ဖးထီတဘ့ၣ်ဒီး အခါဖဲန့ၣ်န့ၣ် တၢ်လီၢ်တၢ်ကျဲဒ်သိးဒီး ဝ့ၢ်ပျ့ၣ် ဝ့ၢ်ကီလံၤအး ဒီးဝ့ၢ်အလီၢ်လံၤတဖျၢၣ် ခဲအံၤန့ၣ် အဝဲကဲထီၣ်က့ၤဝဲဒၣ်လၢသဝီ, ဒီးသဝီအဝဲအံၤန့ၣ် အိၣ်ဝဲဒၣ်ဖဲဝ့ၢ်တဲအူအမုၢ်နုာ်ဒီး ဖဲကီၢ်မုၢ်ကိအပူၤန့ၣ်လီၤ. မ့မ့ၢ်လၢဝ့ၢ်သထူၣ်ဒီးဝ့ၢ်လၤလၤန့ၣ် ခဲအံၤန့ၣ် အဝဲကဲထီၣ်က့ၤစ့ၢ်ကီးဝဲဒၣ်လၢသဝီ, ဒီးအိၣ်ဝဲဒၣ်ဖဲကီၢ်သထူၣ်အပူၤတဖၣ်အံၤ အိၣ်ဝဲဒၣ်လၢပီၣ်လဲၣ်ကၢၢ်ခိၣ်တဖၣ်န့ၣ်လီၤ. ဒီးတၢ်လီၢ်တၢ်ကျဲန့ၣ် စးထီၣ်လၢအမ့ၢ်ဝဲဒၣ် ဖယါကံ, ဖယါကလ့, မကိတကူၣ်ဒီး ကယဲၢ်မ့ၢ်ကီၢ်အိၣ်လၢခဲအံၤသ့ၣ်တဖၣ်န့ၣ် ကီၢ်လၢအအိၣ်ဝဲဒၣ်လၢ ဖရဲလိာ်ကျိဒီး ပျ့ၤလိာ်ကျိအထးတဖၣ်န့ၣ် ဟီၣ်ခိၣ်တပၢၢ်ထီၣ်ဒံးဘၣ်, ဒီးတၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပီၣ်လဲၣ်ခဲလၢာ်န့ၣ်လီၤ. ဒီးမ့မ့ၢ်တၢ်လီၢ်လၢအလီၤဆီဒၣ်တၢ်ဖဲ ဖယါကံဒီးလၤလၤအိၣ်တၢ်အလီၢ်န့ၣ် ပှၤထံၣ်န့ၢ်ဝဲဒၣ်ပျံၤထးဒီး ထးအဂုၤအဂၤအါမံၤအါကလုာ် လၢအမ့ၢ်ဝဲဒၣ် ကဘီဒုးသုးဒုးသံး အပီးအလီတဖၣ်အံၤ အိၣ်ဝဲဒၣ်လၢဟီၣ်ခိၣ်အဖီလာ်လီၤ. ဒီးအခါဖဲန့ၣ်န့ၣ် မ့ၢ်လၢပီၣ်လဲၣ်ထံန့ၣ် ဟဲထီၣ်ဒီးထံဆီၣ်ထီၣ်အသးဆူ ထံကျိအခံတခီအဃိန့ၣ် ပျ့ၤလိာ် ပရဲလိာ်ဒီးဃိာ်ကျိသ့ၣ်တဖၣ်အံၤ ယွၤသကွံထီၣ်ကဒါက့ၤဝဲဒၣ်ဆူ ထံကျိအစိးခံတခီလီၤ. တၢ်ဆၢကတီၢ်ဖဲန့ၣ်အခါန့ၣ် တၢ်ဒူတၢ်ဃိၤလၢအမ့ၢ်ဝဲဒၣ် ဘီၣ်သအိၣ်, ခ့ဘှ့, တၢ်သူ, ထွံၣ်မံၤ, ထိၣ်တံၢ်, တၢ်ဒိၣ်ခီၣ်, ဒီးကဆီမံၤ ဒ်ပထံၣ်ဘၣ်အီၤခါခဲအံၤတဖၣ်အသိးန့ၣ်လီၤ. တၢ်ဒူတၢ်ဃိၤလၢအလီၤတိၢ်လီၤဆီလၢအအိၣ်လၢခါဖဲန့ၣ်အဆၢကတီၢ်ဒီး ခါခဲအံၤန့ၣ် တအိၣ်လၢၤဘၣ်တဖၣ်န့ၣ် မ့ၢ်ဝဲဒၣ် ထွံၣ်မီၤပျီၢ်, ဒၣ်ဘီဖးဒိၣ်, ဝံၢ်ဖးဒိၣ် လၢဘၣ်တၢ်ကိးစ့ၢ်ကီးလၢပယိၤ, ပျံၤဖးဒိၣ်, ဒီးထိၣ်ဒိၣ်တဖၣ်လီၤ. မ့ၢ်သနာ်က့ဒ်န့ၣ်ဒီး တၢ်ဒူတၢ်ဃိၤသ့ၣ်တဖၣ်အံၤန့ၣ် တအိၣ်အါအါဘၣ်. အိၣ်ဒၣ်ပူၤဒုပူၤဒု, အိၣ်ဒၣ်ပူၤဘ့ၣ်ပူၤဘ့ၣ် ဖဲတၢ်လီၢ်ဖဲအံၤဖဲန့ၣ်ဒီး တၢ်ဒူတၢ်ဃိၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤကညီအဒုၣ်အဒါအဒိၣ်ကတၢၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, အဝဲမ့ၢ်ဝဲဒၣ်တၢ်ဒူတၢ်ဃိၤလၢအအၢကတၢၢ် လၢအဂုာ်မၤသံတၢ်ဒီးအီၣ်ဝဲဒၣ်ပှၤကညီလီၤ. ဒီးဒ်န့ၣ်အသိးစ့ၢ်ကီးလီၤ. ပှၤကညီသ့ၣ်တဖၣ်န့ၣ် တသ့ဖဲအသ့န့ၣ် ပှၤကညီန့ၣ် ဂုာ်ကျဲးစၢးမၤသံကွံာ်အီၤ တသ့ဖဲအသ့လီၤ. ဒီးတနီၤနီၤန့ၣ် ဘၣ်တၢ်မၤသံအီၤဒီး တနီၤနီၤန့ၣ် မ့ၢ်လၢပှၤကညီဂုာ်ကျဲးစၢးမၤသံအီၤအဃိ အိၣ်ဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ် တဘူးလၢၤဘၣ်ဒီး ဃ့ၢ်ကွံာ်ဝဲဒၣ်ဆူတၢ်လီၢ်အဂၤဒီး တအိၣ်လၢၤဘၣ်လၢကီၢ်တဘ့ၣ်အံၤအပူၤလၢၤဘၣ်န့ၣ်လီၤ. ဒီးလၢပျၢၤလၢကစၢၢ်န့ၣ် ပနၢ်ဟူဘၣ်လၢအမ့ၢ်ဝဲဒၣ် ထိၣ်မဲပၢ်န့ၣ် အဝဲလူၤမၤသံဝဲဒၣ် ထိၣ်တံၢ်မ့ၢ်ဂ့ၤ, ခ့ပတူၣ်တၢ် လၢအမ့ၢ်ဝဲဒၣ် စီၤမီၢ်ပှဲၤအဒံကိ ဖဲအကဲထီၣ်ဝဲဒၣ် အ့စၣ်မ့ ဖဲကီၢ်တကီအခါန့ၣ် အဝဲလူၤမၤသံဝဲဒၣ် ထိၣ်တံၢ်မ့ၢ်ဂ့ၤ, ဒီးစီၤဒံၣ်လၢပယီၤကိးဝဲဒၣ်လၢ ဖၠူၣ်စီထံန့ၣ် အဝဲလူၤမၤသံဝဲဒၣ် ထိၣ်တံၢ်, ဘီၣ်သအိၣ်, ပျံၤဖးတံၢ်ဒီး ထိၣ်ဒိၣ်တဖၣ်ဖဲ ဝ့ၢ်ပကၤအခိၣ်အဃၢၤမ့ၢ်ဂ့ၤန့ၣ် ပသ့ၣ်ညါဘၣ်လီၤ. ဒီးကယဲၢ်မ့ၢ်တၢ်မၤအသးဒ်သိးအံၤတဖၣ်န့ၣ် မ့ၢ်စဲဃဲၤဝဲဒၣ် တၢ်မ့ၢ်နီၢ်ကီၢ်ခဲလၢာ်ဒီး တမ့ၢ်ဘၣ်တၢ်ဃဲၤကလၤပူတဖၣ်ဘၣ်. ဒ်န့ၣ်အသိးစ့ၢ်ကီးလီၤ. တၢ်တဲလၢအဘၣ်ဃးဒီး ထီစု, ထီခီၣ်, ဒီးယွၤဒိၣ်မၤသံဝဲဒၣ်ထိၣ်ဒိၣ်, ဘီၣ်သအိၣ်, ဒၣ်ဘီဖးဒိၣ်လၢအမ့ၢ်ဝဲဒၣ်ယိၤတကလုာ်ဒီး ဝံၢ်ဖးဒိၣ်လၢအမ့ၢ်စ့ၢ်ကီးဝဲဒၣ်ပယိၤဒီး တၢ်တဲဝဲဒၣ်လၢအမ့ၢ်ကလီၤဘံသံဝဲဒၣ်နီၢ်မုၢ်အ့တဖၣ်န့ၣ် မ့ၢ်စဲဃဲၤဝဲတၢ်မၤအသးနီၢ်နီၢ်လၢပျၢၤလီၤ. ဒီးတၢ်ဒူတၢ်ဃိၤတဖၣ်အံၤန့ၣ် တအိၣ်ထဲလၢ ပထံလီၢ်ကီၢ်ပူၤဘၣ်, အိၣ်စ့ၢ်ကီးလၢ ပှၤဂုၤပှၤဂၤအထံအကီၢ် ဒီးပှၤဂုၤပှၤဂၤအတၢ်အိၣ်တၢ်ဆိးအလီၢ်အကျဲလီၤ. ဒီးဖဲလံာ်အဝဲအံၤအပူၤန့ၣ် စီၤအီၤလးန့ၣ် ကွဲးဝဲဒၣ်ဘၣ်ဃးဒီးစံးဝဲဒၣ်, ပမ့ၢ်ဖးဘၣ်ဝဲဒၣ်မၤကိၣ်ပိၤလိာ်အတၢ်လဲၤတၢ်က့ၤ လၢအဘၣ်တၢ်ကွဲးအီၤလၢ စၢၤအ့ဆၢၣ်ယူၤလၣ်အပူၤန့ၣ် ပကထံၣ်ဘၣ်လၢ ဘၣ်တၢ်ကွဲးဖျါထီၣ်ဝဲဒၣ် ထိၣ်ဒိၣ်တဖၣ်အံၤအဂ့ၢ်န့ၣ်လီၤ. ဒီးထိၣ်ဒိၣ်သ့ၣ်တဖၣ်အံၤန့ၣ် ပှၤအဲကလံးဖိန့ၣ် ကိးဝဲဒၣ်လၢရူၢ်လီၤ. ဒီးဖဲလံာ်တဘ့ၣ်အံၤအပူၤ အကတြူၢ် 2 အပူၤန့ၣ် စံးဝဲဒၣ် ဖဲကီၢ်မၤတၢ်ကၤတကးန့ၣ် အဝဲအံၤ ကီၢ်အဝဲအံၤန့ၣ် အိၣ်ဝဲဒၣ်လၢကီၢ်အဖရကၤအကလံၤထံးမုၢ်ထီၣ်တခီအပူၤန့ၣ် တၢ်ထံၣ်န့ၢ်ဝဲဒၣ် ထိၣ်ဖးဒိၣ်တဖၣ်အံၤ စံးဝဲဒၣ်လၢထိၣ်တဖၣ်အံၤန့ၣ် အိၣ်ဝဲဒၣ်လၢကီၢ်တဖျၢၣ်အံၤအပူၤ တုၤလီၤဖဲ ခးနး 1861 နံၣ်ဒီး ခးနး 1863 နံၣ်အခါန့ၣ်လီၤ. ထိၣ်တဖၣ်အံၤန့ၣ် ယူၤဝဲဒၣ်ဆူၣ်ဒိၣ်မးဒီး ထိၣ်သ့ၣ်တဖၣ်အံၤန့ၣ် အဝဲအီၣ်ဝဲဒၣ် တၢ်ခီၣ်လွံၢ်ခီတဖၣ်လီၤ. ဒီးကဘျံးပၤ 416 ဒီး ကဘျံးပၤ 417 ဖဲခးနး 1420 နံၣ်န့ၣ် ပှၤကဘီဖိလဲၤတၢ်ဒီး တုၤဝဲဒၣ်ဖဲ ဟီၣ်နၤဒ့တၢ်အဲၣ်န့ၣ် အဝဲထံၣ်ဝဲဒၣ် ထိၣ်အဒံးဆ့ဖးဒိၣ်တဖၣ်ဒီး စံးဝဲဒၣ်လၢ ထိၣ်အဒံးဆ့တခီတခီန့ၣ် အထီကတၢၢ်န့ၣ် အိၣ်ဝဲဒၣ်ပှၤကညီအခီၣ်ခါအခါ 60 လီၤ. ဒီးတၢ်စံးဝဲဒၣ်လၢထိၣ်သ့ၣ်တဖၣ်အံၤန့ၣ် စိာ်ဝဲဒၣ်ကဆီဒီး တၢ်ဒိၣ်ထဲသိးဒီးကဆီသ့ၣ်တဖၣ်န့ၣ် ဖှံသလီၤညီကဒၣ်ဒီး ယူၤဝဲဒၣ်ချ့မးလီၤ. ထိၣ်တဖၣ်အံၤန့ၣ် မၤအၢမၤသီစ့ၢ်ကီး ပှၤထံဖိကီၢ်ဖိတဖၣ်လီၤ. ဒီးဖဲလံာ်အဝဲအံၤအပူၤန့ၣ် စီၤအီၤလးကွဲးဒီးစံးဝဲဒၣ် ကဘျံးပၤ 417 လၢတရူးအပီၣ်လဲၣ်ပူၤန့ၣ် ပှၤကဘီဖိလဲၤတၢ်ဒီး ထံၣ်တၢ်မၤအသးဒ်ကစၢၢ်အသိး အိၣ်ဝဲဒၣ်လၢပီၣ်လဲၣ်အပူၤလီၤ. ဒီးတုၤမ့ၢ်မုၢ်ဟဲထီၣ်ဒီး ကစၢၢ်တဖျၢၣ်န့ၣ် ထီၣ်ထီဝဲဒၣ်ဆူမူခိၣ်လီၤ. အန့ၣ်တစုဒီး ပှၤကညီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢအမ့ၢ်ဝဲဒၣ် ထိၣ်ဖးဒိၣ်ဒီး ပျံၤတၢ်ဖုးတၢ်နးနးကလဲာ်လၢ အတၢ်ကမၤနးမၤဖှီၣ်ဘၣ်ဖုးအီၤအဃိလီၤ. ဖဲကီၢ်တဖၣ်အိၣ်ဖှိၣ်အလီၢ်လၢအမ့ၢ်ဝဲဒၣ် အဆံဖလံကိာ် တၢ်လီၢ်အဝဲန့ၣ်န့ၣ် မ့ၢ်ဝဲဒၣ်ထိၣ်ဖးဒိၣ်အိၣ်တၢ်အလီၢ်ဒီး ပှၤလဲၤတၢ်လၢကီၢ်အ့ဒံယၤပီၣ်လဲၣ်ပူၤန့ၣ် အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်ထိၣ်ဖးဒိၣ်အနိးတကပၤဒီး မၤကဲထီၣ်ဝဲဒၣ်လၢကဘီဒၣ်လဲာ်လီၤ. ကမ့ၢ်ကဘီဖိသ့ၣ်သ့ၣ် ထိၣ်ဖးဒိၣ်တဖၣ်အံၤန့ၣ် စိာ်ဝဲဒၣ်ကဆီဖှံသလီၤ ဒ်လံာ်ကြီကြာ်စိာ်ယုၢ်ဆူမူကပိာ်လိၤအသိးလီၤ. ထိၣ်ဖးဒိၣ်တဖၣ်အံၤန့ၣ် ယူၤဝဲန့ၣ် သီၣ်ဝဲဒ်သိးလီသီၣ်အသိးလီၤ. ဒီးတၢ်စံးဝဲဒၣ်လၢ Northern Siberia န့ၣ် တၢ်ထံၣ်န့ၢ်စ့ၢ်ကီးဝဲဒၣ် ထိၣ်ဖးဒိၣ်သ့ၣ်တဖၣ်အံၤဒီး စံးဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒုးတၢ်ဒီးထိၣ်ဖးဒိၣ်သ့ၣ်တဖၣ်အံၤနးနးကလဲာ်လီၤ. ဒီးဖဲလံာ်အဝဲအံၤအပူၤ ကဘျံးပၤ 419 န့ၣ် စံးဝဲဒၣ်လၢ ပှၤကညီလၢအထံၣ်ဘၣ်ဝဲဒၣ်ထိၣ်ဖးဒိၣ်သ့ၣ်တဖၣ်အံၤန့ၣ် စံးဝဲဒၣ်လၢထိၣ်သ့ၣ်တဖၣ်အံၤန့ၣ် ဒိးန့ၢ်ဒံးဝဲဒၣ် ကဆီခံဒုဒီး ယူၤဝဲဒၣ်ချ့မးလီၤ. နာ်သက့ ဃုအီၣ်အဆၣ်လၢကီၢ်ပှၢ်ပူၤ ကိးဝဲလၢ အဝဲအမိၢ်ပှၢ်ဒိၣ်အဃိလီၤ. ဒီးတၢ်စံးဝဲဒၣ်လၢထိၣ်သ့ၣ်တဖၣ်အံၤန့ၣ် အိၣ်တၢ်အလီၢ်န့ၣ် မ့ၢ်တၢ်လီၢ်လၢအခုၣ်ဒီး မ့ၢ်တၢ်လီၢ်လၢပှၤကူပှၤကညီတအိၣ်ဘၣ်အလီၢ်န့ၣ်လီၤ. ဒီးထိၣ်ဖးဒိၣ်သ့ၣ်တဖၣ်အဒံးဆ့န့ၣ် တဘ့ၣ်ဒီးတဘ့ၣ်န့ၣ် ဒိးဝဲဒၣ်တုၤဒၣ်လဲာ် ပှၤဝံၤကသုၣ်အသးသ့ဝဲ 11 ဂၤန့ၣ်လီၤ. ဒီးဖဲကဘျံးပၤ 421 ယပၣ်ဖိအလံာ်န့ၣ် လံာ်လၢအမံၤမ့ၢ်ဝဲဒၣ် Encyclopedia အပူၤန့ၣ် စံးဝဲဒၣ်လၢ ထိၣ်အံၤန့ၣ် တုၤမ့ၢ်အယူၤထီၣ်န့ၣ် မုၢ်လီၤကဒုဘၣ်မၤအသးဒီး ထိၣ်သ့ၣ်တဖၣ်အံၤန့ၣ် ယူၤလီၤဝဲဒၣ်ကီၢ်လၤအူညီကဒၣ်န့ၣ်လီၤ. ဒီးထိၣ်သ့ၣ်တဖၣ်အံၤန့ၣ် အဆူၣ်တဘိဒီးတဘိန့ၣ် ပှၤမၤကဲထီၣ်ဝဲဒၣ်လၢ ထံကျိလၢစံာ်ပျီပူၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢယဟဲတဲဝဲဒၣ်တၢ်ဒူတၢ်ဃိၤအဂ့ၢ် လၢဘၣ်တၢ်ကွဲးအီၤလၢစီၤအီၤလးအဝဲအံၤန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးတၢ်ဒူတၢ်ဃိၤလၢ ယတဲတ့ၢ်လၢအဖီခိၣ်လၢစီၤအီၤလးကွဲးတ့ၢ်ဝဲန့ၣ် လၢဘီၣ်သိၣ်အိၣ်မ့ၢ်ဂ့ၤ, ထိၣ်တံၢ်မ့ၢ်ဂ့ၤ, ခ့ဘှ့မ့ၢ်ဂ့ၤ, ကဆီမ့ၢ်ဂ့ၤန့ၣ် တၢ်သ့ၣ်တဖၣ်အံၤန့ၣ် အိၣ်ဒံးဝဲဒၣ်လၢမုၢ်မဆါတနံၤလၢပထံလီၢ်ကီၢ်ပူၤလီၤ. ဘၣ်ဆၣ်ဒီး တၢ်ဒူတၢ်ဃိၤလၢအမ့ၢ်ဝဲဒၣ် ထိၣ်ဒိၣ်မ့ၢ်ဂ့ၤ, ပျံၤဖးတံၢ်မ့ၢ်ဂ့ၤ, ဒီးကလီၤပယိၤသ့ၣ်တဖၣ်န့ၣ် လၢပထံလီၢ်ကီၢ်ပူၤန့ၣ် မုၢ်မဆါတနံၤအံၤန့ၣ် တထံၣ်ဒီးပတနၢ်ဟူ ဒီးပတသ့ၣ်ညါစ့ၢ်ကီးလၢၤဘၣ်န့ၣ်လီၤ. ဒီးအဒိၣ်အအါန့ၣ် တၢ်ဒူတၢ်ဃိၤသ့ၣ်တဖၣ်အံၤန့ၣ် အိၣ်တ့ၢ်ဒၣ်လၢပှၤပျးဒိပျးတဲာ်လၢအမ့ၢ်ဝဲဒၣ်တၢ်ဂီၤမူ, ဒီးပှၤဒိဝဲဒၣ်တၢ်ဂီၤမူလၢ ပှၤဒုးလိာ်သးဒီးထိၣ်သ့ၣ်တဖၣ်အံၤမ့ၢ်ဂ့ၤ, ပှၤဒုးလိာ်သးဒီးပယိၤသ့ၣ်တဖၣ်န့ၣ် အိၣ်တ့ၢ်ဒၣ်လၢတၢ်ဂီၤမူလၢပထံၣ်အီၤလၢမုၢ်မဆါတနံၤလီၤ. ဘၣ်ဆၣ်ဒီးလၢအနီၢ်ကစၢ်တခီန့ၣ် တအိၣ်လၢၤလၢမုၢ်မဆါတနံၤဘၣ်. ဒီးလၢစီၤအလၤတၢ်ကွဲးအဝဲန့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးလၢခံကတၢၢ်န့ၣ် ယစံးဘျုးဘၣ်စ့ၢ်ကီး ယဒီပုၢ်ဝဲၢ်ယသရၣ်သမါခိၣ်နၢ် သူၣ်က့သးပှၢ်ခဲလၢာ်လၢ အဟ့ၣ်လီၤတၢ်ဆၢကတီၢ်ဒီး ဒိကနၣ်ဝဲဒၣ် ယတၢ်တဲလၢအဘၣ်ဃးဒီးတၢ်ဒူတၢ်ဃိၤအဂ့ၢ်န့ၣ်, မ်တၢ်တံာ်တၢ်တီအကစၢ် ကအံးလီၤကွၢ်လီၤသုလၢ သုတၢ်အိၣ်မူအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.